Okay, okay. Hello. ယပှၤကလုာ်ပှၤကညီဖိ, တနံၤဟဲလီၤဒီးလံနီၤ, လၢပကတဲသကိးတၢ်, ပကတဲဒုးနၢ်ဟူလိာ်သး ပကဒုးသ့ၣ်ညါလိာ်သးလၢဘၣ်ဃးလၢထံရူၢ်ကီၢ်သဲး အတၢ်လဲၤတရံး တၢ်လံၣ်အီၣ်ပှၤအကျိၤအကျဲဒ်လဲၣ်ဒ်လဲၣ်အဂ့ၢ်မ့ၢ်နီၤ. တချုးယလဲၤဆူတၢ်ဂ့ၢ်တၢ်ကျိၤဒံးဘၣ်န့ၣ် ယသးအိၣ်ဆၢဂ့ၤဆၢဝါဘၣ်က့ၤ ယပှၤကလုာ် ယပှၤကလုာ်မ့ၢ်ဂ့ၤ, တမ့ၢ်ယပှၤကလုာ်ဘၣ်မ့ၢ်ဂ့ၤ, ပှၤဟီၣ်ခိၣ်ဖိလၢအဲၣ်တၢ်မ့ၢ်တၢ်တီခဲလၢာ်သ့ၣ်တဖၣ်, မ်တၢ်တံၤတၢ်တီကစၢ်ယွၤကဆိၣ်ဂ့ၤဘၣ်အဝဲသ့ၣ်တဂၤဒီးဟံၣ်ဖိဃီဖိ, ဒူဖိထၢဖိစုာ်စုာ်, မၤန့ၢ်အီၣ်ကဲအီၣ်ကုာ်အီၣ်ပှဲၤကိးဒံကိးနီၢ်ဂၤဒဲးန့ၣ် မ့ၢ်ယတၢ်ဆၢဂ့ၤဆၢဝါဘၣ် ယပှၤကလုာ် ဒီးကလုာ်ဂၤသ့ၣ်တဖၣ်ခဲလၢာ်န့ၣ်လီၤ. မုၢ်တဂီၤညါအံၤ ယသးအိၣ်တဲလီၤက့ၤ တၢ်ဂ့ၢ်တၢ်ကျိၤတၢ်ကစီၣ်တကဲး ယခိးကွၢ်တၢ်အံၤယံာ်လံ, ယခိးကွၢ်တၢ်ယံာ်လံ ဘၣ်ဆၣ်သနာ်က့ ယတထံၣ်တၢ်အစၢထီၣ်နီတခါဘၣ်. ခဲအံၤန့ၣ်တၢ, ယအဲၣ်ဒိးတဲဝဲဒၣ် ပဒိၣ်တီနံ တဲဝဲဒၣ်လၢ တချုးလၢ ပယီၤအမၤပြည်ထောင်စုနေ့ဒံးဘၣ်န့ၣ် တၢ်လၢပယီၤန့ၣ် ထီဘိန့ၣ်ဃၣ်ကဒါပှၤမဲာ်လီၤ. ကိးဝဲဒၣ်ပြည်ထောင်စုနေ့ ပြည်ထောင်စုနေ့ အလဲၤပြည်ထောင်စုဝဲဖဲလဲၣ်ဃီလဲၣ်, အတဆူၣ်တဆံးတၢ်နီတမံၤ တၢ်လၢပယီၤန့ၣ်, အဃိန့ၣ် ပာ်ဖျါဃီန့ၣ်လၢပြည်ထောင်စုနေ့လီၤ. အဃိန့ၣ် ကီၢ်စၢဖှိၣ်မုၢ်နံၤ, အဃိန့ၣ်ပယီၤန့ၣ် လံၣ်ဖးလဲၢ်တၢ်, ပယီၤလံၣ်ဖးလဲၢ်တၢ်န့ၣ် အတၢ်တအိၣ်ဘၣ်. အဝဲန့ၣ်တမ့ၢ်အမၤတၢ်အသီဘၣ်, မ့ၢ်တၢ်အလီၢ်လံၤလီၤ. ဂ့ၤလံ, okay. လၢပဝဲပှၤကညီဖိလံၣ်ဖးလဲၢ်တၢ်အံၤန့ၣ် ကၠီတီနံတဲဝဲဒၣ်လၢ ပတလဲၤဘၣ်, ပတမၤဃုာ်ဘၣ်, အဘျုးတအိၣ်ဘၣ်လၢပဂီၢ်န့ၣ်, okay. ဘၣ်မနုၤလၢ ကၠီအီၣ်မီအ့မတၤ Roger မတၤ အဝဲ ပှၤသ့ၣ်တဖၣ်န့ၣ်လဲၤလီၤလဲၣ်, သုးက့နွံဝ့ၤပှၤလဲၤလီၤတဘျုးဂၤနီၤ, okay. သုးက့နွံဝ့ၤန့ၣ် အကီၢ်ရ့ၣ်ခိၣ်အလဲၤလီၤ, အဒုးယၤခိၣ်အလဲၤလီၤ, တၢ်လီၢ်ခၢၣ်သး ခိၣ်နၢ်ရၢလဲၤတဘျုးဂၤ, ဖဲဘၣ်န့ၣ် တလိၣ်လၢပယၢၤထီၣ်မံၤဘၣ်နီၤ, ယထံၣ်လၢတၢ်ကစီၣ်ပူၤန့ၣ် ပှၤကညီနွံဂၤ လဲၤလီၤ လၢဖးအါ, okay. ခံမံၤတမံၤဒီး ကဲ ရွှေမော, ရွှေမောလဲၤလၢ ပြည်ထောင်စုနေ့ လၢနေပြည်တော်န့ၣ် ကၠီတီနံတဲဝဲဒ်လဲၣ်, ရွှေမောန့ၣ် တဘၣ်ဃးဒီးပ KNU တၢ်ကရၢကရိဘၣ်. အဝဲလဲၤဝဲဒၣ်လၢ personal လီၤ. Okay, မ့ၢ်တဲဝဲဒ်န့ၣ်န့ၣ် ရွှေမောန့ၣ် ယခိးကွၢ်လၢ် ယခိးကွၢ်ဟုၣ်ယံာ်လံ, ယကတဲနၤရှဲရှဲလီၤတီနံ. အဃိန့ၣ် ယတအဲၣ်ဒိးလၢနကလံၣ်အီၣ်နပှၤကလုာ်ဒ်န့ၣ် တဘိယူၢ်ဃီဘၣ်. နလံၣ်အီၣ်နပှၤကလုာ်အါတ့ၢ်လံ, ယအဲၣ်ဒိးတဲနၤ, ယအဲၣ်ဒိးတဲပျီၢ်နၤမး. အဃိန့ၣ် ယအဲၣ်ဒိးတဲနၤရှဲရှဲဖိလီၤ. ခါခဲအံၤဒီးဆူညါ ယတအဲၣ်ဒိးလၢနကလံၣ်အီၣ်နပှၤကလုာ်လၢ live ပူၤ, လၢတၢ်ကစီၣ်ပူၤ ယတအဲၣ်ဒိးလၢတၢ်ကစီၣ်သန့သ့ၣ်တဖၣ်နာ်က့ၤ သံကွၢ်နတၢ်ဘၣ်. တၢ်ကစီၣ်သန့လၢအမ့ၢ်သံကွၢ်နတၢ်န့ၣ် မ့ၢ်ဒၣ် ပှၤလၢအမၤသကိးတၢ်ဒီးနၤသ့ၣ်တဖၣ်လီၤ. မ့ၢ်ဒၣ်သုမၤတၢ်လၢပယီၤ ဒူၣ်ပူၤထၢပူၤဒီးအကျိၤအကျဲပူၤလီၤ. အဝဲန့ၣ် ကပာ်ပနီၣ်သုလိၤလိၤဒ်န့ၣ်လီၤ. Okay, နတဲလၢရွှေမောန့ၣ် အတဘၣ်ဃးဒီး KNU ဘၣ်, လဲၤဝဲဒၣ်လၢအ personal လီၤ. ရွှေမော လံာ်ဟးထီၣ် သုထုးထီၣ်တဘ့ၣ်ဘ့ၣ်လံဧါ, သုရၤလီၤတဘ့ၣ်ဘ့ၣ်လံဧါ. သုမ့ၢ်ထုးထီၣ်ကၠီၤရွှေမောလၢ KNU လီၢ်ခၢၣ်သးကမံးတံာ် ထီဘိကမံးတံာ်အကျါန့ၣ် ဝံသးစူၤ သုကပာ်ဖျါထီၣ်က့ၤလံာ်ဝဲန့ၣ် ယအဲၣ်ဒိးတဲနၤဒ်န့ၣ်. ခဲအံၤန့ၣ် ရွှေမောလဲၤဒၣ်အံၤန့ၣ် လၢကီၢ်သူလ့ၤ NCA အခၢၣ်စးခဲလၢာ်န့ၣ် ယပလၢၢ်ဘၣ်ဒ်န့ၣ်လီၤ, ယသ့ၣ်ညါဒ်န့ၣ်လီၤ. အဃိန့ၣ် ယအဲၣ်ဒိးတဲနၤဒ်န့ၣ်. အအံၤ ထီဘိန့ၣ်ယတဲလီၤ သုလံၣ်အီၣ်ကမျၢၢ်န့ၣ် လဲၣ်တလိယါ လဲၣ်တလိယါ ပှၤဂဲၤထံရူၢ်ကီၢ်သဲးခဲအံၤန့ၣ် လဲၣ်တလိယါ သုဂဲၤပံာ်ဂဲၤပိာ် သုမၤပံာ်မၤပိာ် နကွၢ် Johnny တဲဝဲဒၣ်ဒ်လဲၣ်. ဒီးဖိသၣ်ခးလံဒီး ဘၣ်နဲၣ်လီၤဝဲလၢခးန့ၣ် တဲန့ၢ်သုးခိၣ်ရွှေဝါန့ၣ်. အဃိန့ၣ် သုးခိၣ်ရွှေဝါနာ်က့ ယကတဲပျီနၤတကဲး, တလိၣ်နတန့ၢ်ထီၣ်နသးဒီး ကရၢမိၢ်ပှၢ် Johnny ကၠီဖီရၢန့ၣ်ဘၣ်. တံၤတဲ, တံၤအဲၣ်ဒိးဟ့ၣ်ပလီၢ်နၤ ကလိၣ်နကတန့ၢ်ထီၣ်နသးလၢ ပှၤသ့ၣ်တဖၣ်န့ၣ် တန့ၢ်ထီၣ်နသးလၢ ထံဖိကီၢ်ဖိဒီးကမျၢၢ်အတၢ်လိၣ်ဘၣ်. ထဲန့ၣ်မး သုမံၤကအိၣ်လီၤတဲာ်ဝဲလၢ သုမ့ၢ်ပှၤမ့ၢ်ပှၤတီလီၤ. သုမ့ၢ်မၤသကိးတၢ်ဒီး ပှၤအၢပှၤသီလၢ အဆါလီၤကွံာ်အပှၤကလုာ် ဒီးဂဲၤအီၣ်အပှၤကလုာ် လံၣ်အီၣ်ပှၤကလုာ်လၢလဲၣ်တလိယါရၢအံၤန့ၣ် သုမံၤကအိၣ်ဒ်န့ၣ် ဒီးသုတၢ်စံၣ်စိၤတဲစိၤန့ၣ် ကအိၣ်လီၤတဲာ်ဒ်န့ၣ်လီၤ. အဃိန့ၣ် တဘၣ်ကနၣ်ကလုၢ်ဘၣ်. တံၤတဲနၤထံၣ်ဃီလၢ YouTube လီၤ. အနီၢ်ကီၢ်နီၢ်ကစၢ်ဒီးယၤန့ၣ် ပတဲလိာ်သးသ့ သနာ်က့န့ၣ် ယအဲၣ်ဒိးလၢကမျၢၢ်ထံဖိကီၢ်ဖိန့ၣ် ခွဲးတၢ်ဒူၣ်ဆၢကဘၣ်ဝဲအဂီၢ်. အဃိန့ၣ် ခီပညီန့ၣ် နတလိၣ်ကနၣ်ကလုၢ်ဘၣ်, နတလိၣ်ဃ့တၢ်ကလုၢ်လၢအီၤဘၣ်. ယအဲၣ်ဒိးတဲနၤန့ၣ်, အဃိန့ၣ် ယအိၣ်တဘျီခါန့ၣ် ယနၢ်ဟူလၢနဃ့တၢ်ကလုၢ်လၢ Johnny လၢ နကနဲၣ်လီၤဒ်လဲၣ်ဒ်လဲၣ်ဖုကန့ၣ်န့ၣ်, တလိၣ်နကနၣ်ကလုၢ်ဘၣ်တံၤတဲ, တံၤအဲၣ်ဒိးတဲနၤဒ်န့ၣ်လီၤ. အဃိန့ၣ် နကဲထီၣ်သုးခိၣ်ဖးဒိၣ်တဂၤညါက့ဒီး တၢ်ရၢန့ၣ် ယဆိကမိၣ်လၢနခွဲးဒူၣ်ဆၢကန့ၢ်လီၤ. ထဲန့ၣ်လီၤ. အဃိန့ၣ် ယသးအိၣ်တဲကၠီတီနံ ရှဲရှဲဖိလီၤ. နမ့ၢ်တဲလၢရွှေမောတဘၣ်ဃးဒီး KNU ဘၣ်န့ၣ် ထုးထီၣ် လံာ်ဘိးဘၣ်ရၤလီၤလၢချ့ဆိချ့ ယမ့ၢ်ဘၣ်က့ၤဃ့ဝံသးစူၤက့ၤနၤ ယက့ၤဃ့ဝံသးစူၤ မ့မ့ၢ် နသုရဲၣ်ကျဲၤတၢ်ဒ်အံၤန့ၣ် မ့ၢ်သုလံၣ်အီၣ်ကမျၢၢ်ဒီးသုမၤ အီၣ်ကမျၢၢ်ဖဲတၢ်ဘၢၣ်စၢၤလဲၣ်တလိယါ ဒ်သိးကမျၢၢ်ထံဖိကီၢ်ဖိသ့ၣ်တဖၣ်တၢ်ဆိကမိၣ်ကဟးဂီၤဂီၤလီၤ. အဃိန့ၣ် ယတလိၣ်ဘၣ်သုဘၣ်. တဲရှဲရှဲလီၤ. ယတအဲၣ်ဒိးထံၣ်လၢ သုကလံၣ်အီၣ် သုပှၤကလုာ်တဘိယူၢ်ဃီယါဘၣ်. တၢ်နံၣ်ပှဲၤလါပှဲၤအံၤ တဘျီခါန့ၣ်ယၤန့ၣ် ယဆိကမိၣ်လၢသုမၤ agreement ceasefire အံၤန့ၣ် ယဆိကမိၣ်လၢကမ့ၢ်တၢ်မ့ၢ်တၢ်တီဒီး ယပှ့ၤလီၤဃာ်တၢ်လီၢ်တၢ်ကျဲတၢ်အိၣ်တၢ်ဆိးအလီၢ်လီၤတံၢ်လီၤဆဲးလၢယကက့ၤအိၣ် ယပာ်လီၤသးလၢယသးပှၢ်လံ ယကက့ၤထီၣ်ကဒါလံာ်စီဆှံကၠိ မိၢ်မိၢ်နီၢ်နီၢ် ယပာ်လီၤသး အပတီၢ်တုၤလၢၤဘၣ်န့ၣ် တုၤလၢယက့ၤလီၤ2015 န့ၣ် ယဃုသ့ၣ်ညါတၢ်ဂ့ၢ်ဃဲးဃဲးဃဲး တလီၤဆီဘၣ်သုတၢ်အံၤ သုလဲၤဖုလီၤလၢပှၤဘၢဆူၣ်ဆူၣ်လီၤဒီး အဃိန့ၣ် ယတဲတၢ်ဘူၣ်လၢတၢ်ဂ့ၢ်ဝဲန့ၣ် အဃိန့ၣ် ယအဲၣ်ဒိးတဲသုရှဲရှဲလီၤ. အခဲအံၤသုဖုလီၤဒံးရုၢ်ရုၢ်လီၤ. အဃိန့ၣ် အခဲအံၤ ကမျၢၢ်ထံဖိကီၢ်ဖိဘၣ်ကွၢ်ဆၢၣ်မဲာ်ဒၣ်လၢ ပှၤမ့ၢ်ခးအီၤတတီၤလၢပှၤမ့ၢ်ထၢၣ်အီၤ လွံၢ်မံးနံးယဲၢ်မံးနံးအမံးနံး 10-20 တခီနၣ်ရံၣ်န့ၣ် အကဘီယူၤတုၤလီၤ. ဒီးအသုး စခါအိၣ်ဘူးတၢ်လီၢ်န့ၣ် ပှၤမ့ၢ်ခးအီၤန့ၣ် အဝဲခးလီၤတၢ်လၢသဝီပူၤ ဘံဘူပြး အဃိန့ၣ် ယကွၢ်ကသိးဒီး ယွၤသ့ၣ်ကိမဟါဂီၤ ပှၤခးအီၤဖဲသုးရ့ၣ်ဆံဃီခးအီၤဖဲန့ၣ် ကဲးဖိန့ၣ် အဝဲသ့ၣ်စၢလီၤကျိဖးဒိၣ်လၢ ကမျၢၢ်ထံဖိကီၢ်ဖိအကျါန့ၣ် ကမျၢၢ်ထံဖိကီၢ်ဖိန့ၣ် ဘၣ်လဲၤစံၣ်ဃီၤဆူအီဖးန့ၣ် အဃိန့ၣ် ပှၤဒိဆှၢပၠးန့ၢ်ယၤဒီးတၢ်ဂီၤတၢ်ဖီၣ်မတၤခဲလၢာ် အဃိန့ၣ် ကမျၢၢ်ဖိန့ၣ်တဲယၤတုၤဖဲလၢ ဖုတဲယၤမ့ၢ်ပခိၣ်ပနၢ်အံၤန့ၣ် မ့ၢ်ကပာ်တ့ၢ်ဝဲဒ်လီၤဧါ တကွၢ်ထွဲလၢၤပှၤယၤန့ၣ် အဝဲသ့ၣ်န့ၣ် ဘၣ်စံၣ်မှံဟးဖျိးလၢ ပယီၤခးနါစိၤလီၤကျိ အိၣ်လၢကီးကရံးန့ၣ် အဝဲသ့ၣ်ခးလီၤဒီး 120, 75, 120ရၢန့ၣ် တၢ်ဘၢၣ်စၢၤတယံၤလၢကဲဆီဒီး ပှၤခးတုၤဝဲကိးထံၣ်ဒဲးန့ၣ် အဃိန့ၣ် ဟံၣ်ခိၣ်လီၤဖျိလီၤဃီဝံၤဒီးမုၢ်ဟါန့ၣ် BGF ဒီးပယီၤန့ၣ် ဟဲထီၣ်ဟံးန့ၢ်ပှၤတၢ်ဖိတၢ်လံၤက့ၤကၠီၤပှၤတၢ်ကၠီကလါ အဝဲန့ၣ်တၢ်ဖုပှၢ်လၢ ဖုပှၢ်ယံၤလၢအအိၣ်ခူသူၣ် ပာ်ခူသူၣ်သးဖဲသဝီပူၤ အိၣ်ခိးကွၢ်ဟုၣ်တၢ်တဂၤန့ၣ် အဝဲန့ၣ် ဟ့ၣ်တၢ်ကစီၣ်လီၤတံၢ်လီၤဆဲး အဃိန့ၣ် တဲဝဲဒၣ် ပှၤဟဲထီၣ်ဟံးတၢ်န့ၣ် ပယီၤတမ့ၢ်ဘၣ် တဲတၢ်သီၣ်လၢပှၤကညီတနီၤ လၢပယီၤတနီၤလီၤ. အဃိန့ၣ် တမ့ၢ်ပယီၤခဲလၢာ်ဘၣ်. အဃိန့ၣ် ယအဲၣ်ဒိးတဲဒ်အံၤလီၤ. ပှၤကညီဖိလၢမၤ ပှၤကညီဖိလၢမၤသကိးဒီးပယီၤသ့ၣ်တဖၣ်န့ၣ် စးထီၣ်မုၢ်တနံၤညါဆူညါပျီၢ်က့ၤသုသး, သုမ့ၢ်တပျီၢ်က့ၤသုသးဘၣ်ဒုး သုကလၢၤလီၤတိၤသ့လီၤ. ယအဲၣ်ဒိးတဲသုဒ်န့ၣ်လီၤ. လၢအဂၤဒုးယတဲလၢၤဘၣ်အဃိန့ၣ် ယအဲၣ်ဒိးတဲဟူဘၣ်က့ၤ ကၠီတီနံ ဒီး ပှၤလၢအမၤသကိးတၢ်ဒီးပယီၤသ့ၣ်တဖၣ်ခဲလၢာ်ကိးဂၤဒဲး နာ်က့ မ့မ့ၢ် KNU NCA ဒုး ပဝဲဒုး တမ့ၢ်ပခိၣ်ပနၢ်လၢၤဘၣ်ဒုး လၢ KCU ထုးထီၣ်လံာ် ဘိးဘၣ်ရၤလီၤတဘ့ၣ်န့ၣ် အဝဲန့ၣ် ပ follow ဃာ် special လီၤ. ပတလိၣ်ဘၣ်ဘၣ်, တမ့ၢ်ပခိၣ်ပနၢ်ဘၣ်, တလိၣ်ပၢဆှၢရဲၣ်ကျဲၤဝဲက့ဘၣ်. သနာ်က့အဝဲသ့ၣ်နာ်တပၢဆှၢရဲၣ်ကျဲၤဝဲလၢၤက့ဘၣ်ခဲအံၤ, ဖျါရှဲရှဲလီၤ. နကွၢ်ကၠီသုးက့နွံန့ၣ် အဝဲ PC ဒီးသုးက့နွံအဖီၣ်လီၤစုဘျီတ့ထီၣ်ကျဲ, ပယီၤတ့ထီၣ်ကျဲ, ကျဲတရၢန့ၣ်န့ၣ် ပှၤတ့ထီၣ်ကျဲဝဲန့ၣ် လၢပှၤကမၤလ့ၤမၤပျီပှၤအဂီၢ်လီၤ. ပှၤကညီဖိသ့ၣ် သုဘၣ်သ့ၣ်ညါ, ကတဲသုရှဲရှဲလီၤ, ယတတဲကးကီးသုဘၣ်. ပှၤကဟဲထီၣ်ကၠီၤပှၤကျိ အဝဲဒၣ် 175 ရၢန့ၣ် ပှၤဟဲကၠီၤတတုၤ, နကၠီၤန့ၢ်ဧါဒၣ်, တခိၣ်ဒီး လၢာ်ဝဲဒၣ် 18 ဘ့ဂါတခိၣ်, တခိၣ်ဒီးလၢာ် 18 ဘ့ဂါတခိၣ်ဒီး, အဃိန့ၣ် ကျိတရၢန့ၣ် ဒုးမ့ၢ်တုၤထီၣ်လၢသုကီၢ်ဆၢဒုး လိၣ်လၢသုမၤဝးသုသးပူၤဒီး, သုမၤဝးသုသးဒုး သုလီၤကရဲတပျၢ်ဃီလဲၣ်. အချံတဖျၢၣ် ထဲကံၣ်ဒုၣ်တဖျၢၣ် ထဲကံၣ်ဒုၣ်န့ၣ်လီၤ, တအါဖျၢၣ်ဘၣ်န့ၣ် တလီၤဆီဒီး ပှၤဘျံးဒါဟီၣ်ခိၣ်ဘၣ်. အဃိန့ၣ် ယအဲၣ်ဒိးတဲသုကန့ၣ်လီၤ. အဃိန့ၣ် ယကတဲတၢ်ဒီးသုပှဲၤလီၤ. တဂီၤညါအံၤ အိၣ်ဆူၣ်အိၣ်ချ့ ယပှၤကလုာ်ပှၤကညီဖိခဲလၢာ်သ့ၣ်, ကစၢ်ယွၤကဆိၣ်ဂ့ၤဘၣ်က့ၤ ယပှၤကလုာ်ကိးဒံကိးနီၢ်ဂၤဒဲး လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်လီၤ. တၢ်ဘျုးလီၤ. ယွၤဆိၣ်ဂ့ၤသုကိးဂၤဒဲး.